အိၣ်ဆူၣ်အိၣ်ချ့ ခ့ယုၢ်မ့ၢ်ပၢၤ ယဒီပုၢ်ဝဲၢ်ကိးဒံနီၢ်ဂၤဒဲး, မ်တၢ်ဃူတၢ်ဖိးအိၣ်ဒီးယပှၤကလုာ်ကညီဖိကိးဒံနီၢ်ဂၤဒဲးန့ၣ်တက့ၢ်. အဝဲအံၤမ့ၢ်ဝဲဒၣ် ဖိသၣ်သုးက့ယဲၢ်အတၢ်ဆၢဂ့ၤအါန့ၣ်လီၤ. ဒီးခဲကနံၣ်န့ၣ် ယကဟဲတဲယဲဒၣ် မုၢ်ယဲၢ်ဖဲအဂ့ၢ်န့ၣ်လီၤ. ဒီးတၢ်ဂ့ၢ်ခိၣ်တီလၢယကတဲခဲကနံၣ်န့ၣ်မ့ၢ်ဝဲဒၣ် မုၢ်ယဲၢ်ဖဲက့ၤကဒါက့ၤဆူ ယိၤသ့ၣ်တဖၣ်အအိၣ်န့ၣ်လီၤ. ဒီးလံာ်တဘ့ၣ်အံၤန့ၣ် ဘၣ်တၢ်ထုးထီၣ်ဟံးန့ၢ်အီၤလၢ KNU တၢ်ဒီသဒၢဝဲၤကျိၤအဝဲဒၢးန့ၣ်လီၤ. ဒီးလံာ်အမံၤတခီန့ၣ်မ့ၢ်ဝဲဒၣ် လူၢ်သီဖီဒ့အဘ့ၣ်တၢန့ၣ်လီၤ. မုၢ်ယဲၢ်ဖဲက့ၤကဒါက့ၤဆူယိၤသ့ၣ်တဖၣ်အအိၣ်အဂ့ၢ်န့ၣ်မ့ၢ်ဒၣ်ဒ်အံၤလီၤ. မုၢ်နံၤဖဲမုၢ်ယဲၢ်ဖဲက့ၤကဒါက့ၤဆူယိၤသ့ၣ်တဖၣ်အအိၣ်န့ၣ် ပှၤဒူဖိသဝီဖိလၢအိၣ်တ့ၢ်လၢတၢ်လီၢ်ခံသ့ၣ်တဖၣ်န့ၣ် အဝဲသ့ၣ်အသူၣ်တဖှံအသးတဖှံလၢၤဘၣ်. လၢအပူၤကွံာ်န့ၣ် ညီနုၢ်အသိး ဖဲဂီၤခီမုၢ်တချုး ဆ့ၣ်ဝါဒံးဘၣ်အဆၢကတီၢ်န့ၣ် ပှၤကိးဂၤဒဲး ဂဲၤဆၢထၢၣ်ဖီအီၣ်တ့ၤအီၣ် စုသကိးဝဲဒၣ်ဘုန့ၣ် သီၣ်ဝဲဒၣ်ဖူဖးဖူဖး ဖဲဆီဖါအိၣ်အိးထီၣ်အဆၢကတီၢ်န့ၣ်လီၤ. မ့မ့ၢ်ဖဲမုၢ်ဂီၤဝဲန့ၣ်အဆၢကတီၢ်န့ၣ် ဆၢတသီၣ်လၢၤ ကျ့တသီၣ်လၢၤ ထိၣ်ဖိလံၣ်ဖိတကမဲာ်စံၣ်စိလၢၤ ဆီဖါတဖၣ်စ့ၢ်ကီးတအိၣ်အိလၢၤ ဆၣ်ဖိကီၢ်ဖိခဲလၢာ်တသီၣ်တသဲလၢၤဒီး သဝီဒီတဖျၢၣ်ညါန့ၣ် တၢ်အိၣ်ဝဲဒၣ်ဘှ့ကလာ် လီၤဂာ်ဒ်သိးပှၤတအိၣ်နီတဂၤလၢအပူၤလၢၤဘၣ်အသိးန့ၣ်လီၤ. ဒီးဒိလီၤဝဲလၢထါဒီးစံးဝဲဒၣ်, မုၢ်ယဲၢ်ဖဲလီၤမၢ်လၢယိၤ, ကျံးတသီၣ်ဆီတအိၣ်အိ, ယိၤဖိလီလီၤမုၢ်ယဲၢ်ဖဲ, ကျံးတသီၣ်ဆီတကမဲာ်. မ့မ့ၢ်မုၢ်ယဲၢ်ဖဲတခီ, တုၤမ့ၢ်ယိၤထံးကဒါက့ၤအီၤဒီး, ယိၤသ့ၣ်တဖၣ်န့ၣ် သူၣ်ခုသးခုဝဲဒၣ်ဒိၣ်ဒိၣ်ကလဲာ်ဒီး, သံကွၢ်ဝဲဒၣ်မုၢ်ယဲၢ်ဖဲန့ၣ်, လၢနဟဲက့ၤကဒါက့ၤန့ၣ် မ့ၢ်အဘၣ်မနုၤလဲၣ်. မ့ၢ်နတၢ်အဲၣ်တီတဲနၤဒ်လဲၣ်အဂ့ၢ်န့ၣ်လီၤ. ဒီးမုၢ်ယဲၢ်ဖဲတခီ, စံးဘၣ်က့ၤအဝဲသ့ၣ်လၢ ပဝဲဒၣ်ကညီဖိသ့ၣ်တဖၣ်န့ၣ် ပလုၢ်လၢ်ထူသနူအိၣ်လၢ ပကဘၣ်မ့ၢ်ဝဲဒၣ် မုၣ်တဂၤမ့ၢ်တဂၤ, ခွါတဂၤမ့ၢ်တဂၤန့ၣ်လီၤ. မ့ၢ်လၢသုမၤကမူၤကမၣ်လံယၤအဃိ, ယက့ၤအိၣ်လၢယဒူယသဝီတကြၢးလၢၤဘၣ်ဒီး, ယတၢ်အဲၣ်တီစ့ၢ်ကီး အဲၣ်ယၤတသ့လၢၤဘၣ်အဃိ, ယဘၣ်ဟဲက့ၤကဒါက့ၤဆူသုအိၣ်န့ၣ်လီၤ. ပဝဲကညီမိၢ်လုၢ်ပၢ်လၢ်တဖၣ် အိၣ်ဒီးအလုၢ်အလၢ်လၢပှၤတဂၤဂၤမ့ၢ်လီၤကမၣ်န့ၣ်, ကဘၣ်ဟ့ၣ်ဝဲဒၣ်တၢ်ခုဆူကီၢ်ကစၢ်အအိၣ်, ဒ်အလုၢ်အလၢ်အိၣ်ဝဲဒၣ်အသိး, မ့ၢ်လီၤဘၣ်လၢဆီန့ၣ်, ကဘၣ်ဟ့ၣ်ဝဲဒၣ်လၢဆီလီၤ. မ့ၢ်လီၤဘၣ်လၢမဲာ်တဲးလဲးန့ၣ်, ကဘၣ်ဟ့ၣ်ဝဲဒၣ်လၢမဲာ်တဲးလဲး. မ့ၢ်လီၤဘၣ်လၢပနၢ်န့ၣ်, ကဘၣ်ဟ့ၣ်ဝဲဒၣ်လၢပနၢ်န့ၣ်လီၤ. တၢ်လီၣ်ဖျဲဖးခိၣ်ကီၢ်တခီန့ၣ်, ပှၤမ့ၢ်လီၤကမၣ်န့ၣ်, ကဘၣ်ဟ့ၣ်ဝဲဒၣ်တၢ်ခုလၢပနၢ်န့ၣ်လီၤ. ယိၤအခိၣ်တဂၤအံၤ, ခီဖျိလၢအလီၤကမၣ်လံဒီးမုၢ်ယဲၢ်ဖဲအဃိ, ပှၤသးပှၢ်တဖၣ် ဃ့တၢ်ခုဆူအဝဲသ့ၣ်အအိၣ်, ဒီးယိၤသ့ၣ်တဖၣ်န့ၣ် ဟ့ၣ်ဝဲဒၣ်တၢ်ခုတဘျီဃီဝံၤ, မၤစ့ၢ်ကီးဝဲတၢ်သူၣ်ဖှံသးညီ, မ့ၢ်လၢအမၤန့ၢ်ဝဲဒၣ်မုၢ်ယဲၢ်ဖဲအဃိဒီး, ဟ့ၣ်စ့ၢ်ကီးဝဲဒၣ်ပှၤသူၣ်က့သးပှၢ်တဖၣ်လၢတၢ်ဟ့ၣ်ကနၢၤအါမံၤန့ၣ်လီၤ. တၢ်ဟ့ၣ်ကနၢၤလၢယိၤဟ့ၣ်ဝဲဒၣ်ပှၤသူၣ်က့သးပှၢ်တဖၣ်န့ၣ် အိၣ်ဒံးတုၤမုၢ်မဆါတနံၤအံၤန့ၣ်လီၤ. တၢ်န့ၣ်ဝံၤအလီၢ်ခံ, ယိၤသ့ၣ်တဖၣ်အိၣ်ဆိးဝဲဒၣ်စးသီဒီး ကတဲာ်ကတီၤထီၣ်အသးဒီး ဟးထီၣ်ဝဲဒၣ်ဖဲဖှးဂီၤပူၤဂီၤဂီၤန့ၣ်လီၤ. အဝဲသ့ၣ်ဟးထီၣ်အခါ ခးထီၣ်ကဒီးဝဲကျိတံၤလီၤတထံၣ်, ဒ်အဟဲတုၤဝဲအသိးသီသီအဆၢကတီၢ်အသိးန့ၣ်လီၤ. မုၢ်ယဲၢ်ဖဲဟးထီၣ်ဃုာ်စ့ၢ်ကီးဒီးယိၤသ့ၣ်တဖၣ် ဖဲမုၢ်နံၤဆၢကတီၢ်အဝဲန့ၣ်န့ၣ်လီၤ. ယိၤသ့ၣ်တဖၣ်အံၤ တဟဲက့ၤလၢကျဲလၢအဝဲသ့ၣ်ဟဲဝဲအလီၢ်လီၢ်တဘိလၢၤဘၣ်. မ့မ့ၢ်ဟဲက့ၤဝဲဒၣ်ကျဲလၢအဝဲသ့ၣ်ဖျးဝဲဒၣ်ကျဲမုၢ်ဖးဒိၣ် လၢပိာ်ခိၣ်ကစၢၢ်တဘိန့ၣ်လီၤ. ယိၤတဖၣ်အံၤ ဟးထီၣ်ဝဲဒၣ်လၢဖှးဂီၤဒီး ဟဲက့ၤဝဲဒၣ်တဆီဘၣ်တဆီ, တုၤလၢပနၢ်သးဃ့ထၣ်ဒီး ထီၣ်ဝဲဒၣ်ဘှဲမံလူၤဝံၤ, ဘၣ်ထီၣ်ဝဲဒၣ်ကစၢၢ်ဖးဒိၣ် ပိာ်ခိၣ်တုၤလၢအဒီခိၣ် ဖဲထံကျိ ဖဲလိာ်ကျိအကွၢ်ခံန့ၣ်လီၤ. အဝဲသ့ၣ်က့ၤပိာ်ဝဲဒၣ်ကျဲမုၢ်လၢအဖျးဝဲအံၤ တုၤထီၣ်လၢကစၢၢ်ဖးဒိၣ်အဒီခိၣ်ဝံၤ, လီၤဝဲဒၣ်ကစၢၢ်အံၤတဆီဘၣ်တဆီ, တုၤလီၤလၢပီၤဆါကစၢၢ်, ဘျီဒ့, ဘျီကၠိ, ချၢၣ်ဒ့ကၠိတဆီဘၣ်တဆီ, လၢခံတုၤလီၤဝဲဒၣ်လၢထံကျိ တဃီလိာ်ကျိအထးန့ၣ်လီၤ. အဝဲသ့ၣ်က့ၤလီၤတုၤဖဲဃိာ်လိာ်ကျိနံၤဒီး ဆီလီၤဝဲဒၣ်အလီၢ်အကျဲဖဲန့ၣ်ဝံၤ, ကျီန့ၢ်ဝဲဒၣ်ဝးသ့ၣ်တဖၣ်လၢ ကတ့န့ၢ်ဝဲဒၣ်ထိ လၢကဟဲက့ၤလီၤဝဲဒၣ်လၢဃိာ်လိာ်ကျိအပူၤအဂီၢ်န့ၣ်လီၤ. ယိၤသ့ၣ်တဖၣ်အံၤ ကျီန့ၢ်ဝဲဒၣ်ဝၣ်လၢထိအဂီၢ်ဝံၤ တံာ်ထီၣ်သကိးဝဲဒၣ်ထိလၢထံဖီခိၣ်န့ၣ်လီၤ. ယိၤသ့ၣ်တဖၣ်အံၤ တံာ်ထီၣ်သကိးဝဲဒၣ်ထိဝံၤဒီး အိၣ်ဘှံးအိၣ်သါဝဲဒီး မ့ၢ်ဆ့ၣ်ထီၣ်တနံၤ ထီၣ်သကိးဝဲဒၣ်လၢထိအဖီခိၣ် စိာ်ဃုာ်စ့ၢ်ကီးဝဲဒၣ်ဒီး မုၢ်ယဲၢ်ဖဲလၢထိအဖီခိၣ်န့ၣ်လီၤ. ဒီးဒိလီၤဝဲလၢထါဒီးစံးဝဲဒၣ်, တၢ်ဝံဘၣ်သံငါဖဲလဲၣ်, တၢ်ကၢ်ဘၣ်သံငါဖဲလဲၣ်, ဘုဘ့ၣ်တိၢ်လဲလိာ်ဒီးစ့, ဟုသးတိၢ်လဲလိာ်ဒီးစ့, ပှၤလဲၤတဂၤပှၤဟဲက့ၤ, ပှၤလဲၤခံဂၤပှၤဟဲက့ၤ, မုၢ်ယဲၢ်ဖဲလဲၤတဟဲက့ၤ, စံးထီၣ်လၢထိအနါစ့ၢ်, တၢ်ဝံဘၣ်သံငါမုၢ်နွဲၣ်, တၢ်ကၢ်ဘၣ်သံငါမုၢ်နွဲၣ်, ဘုဘ့ၣ်တဆွဲစ့တဆွဲ, ဟုသးတဆွဲစ့တဆွဲ, ပှၤဖိဒံလဲၤပှၤန့ၢ်စွဲ, ပှၤဖိသၣ်လဲၤပှၤန့ၢ်စွဲ, မုၢ်ယဲၢ်ဖဲလဲၤဘၣ်တၢ်စွဲ, စံးထီၣ်လၢထိအပယွဲၢ်, အမိၢ်နီၢ်နွဲဟီၣ်တကဲ, အပၢ်သီမးတထံၣ်ထွဲ, ပှၤအိၣ်ဒီးအက့ၢ်အလိၤ, မုၢ်ယဲၢ်ဖဲလီၤမၢ်လၢယိၤ, ပှၤအိၣ်ဒီးအဘျၣ်အလဲ, မုၢ်ယဲၢ်ဖဲလီၤမၢ်လၢပှဲၤ, တၢ်ဝံဘၣ်သံငါမုၢ်နွဲၣ်, တၢ်ကၢ်ဘၣ်သံငါမုၢ်နွဲၣ်, ထံတတၢၢ်ဒီးစ့တရဲ, ဃိာ်တဝံဒီးစ့တရဲ, ပှၤလဲၤတဂၤပှၤပူၤဖျဲး, ပှၤလဲၤခံဂၤပှၤပူၤဖျဲး, မုၢ်ယဲၢ်ဖဲလဲၤတပူၤဖျဲး, ထီၣ်ဘၣ်လၢထိအပယွဲၢ်, ယိၤဖိစိာ်ဖျိးမုၢ်ယဲၢ်ဖဲ, ယိၤဖိစိာ်ဖျိးစူကံၢ်မဲ, မုၢ်ယဲၢ်ဖဲတၢ်ပူၤသွံၣ်ဟဲ, တၢ်ကၢ်လၢဘီမုၢ်လူၤထွဲ, မုၢ်ယဲၢ်ဖဲတၢ်ပူၤသွံၣ်ဂ့ၤ, တၢ်ကၢ်လၢဘီမုၢ်လူၤက့ၤ, မုၢ်ယဲၢ်ဖဲယိၤဖိလူၤဟံၣ်, စီၤလၤလူၤက့ၤတန့ၢ်ဒံး. ဒီးယိၤသ့ၣ်တဖၣ် က့ၤလီၤဝဲဒၣ်ထိ တုၤလီၤလၢဖးလဲၢ်ဒီး ဆဲးထီၣ်ကဒီးဝဲဒၣ်အထိဖဲန့ၣ်ဒီး စံးဝဲဒၣ်လၢပကဘၣ်ဘှီဂ့ၤထီၣ်က့ၤပထိဖဲအံၤန့ၣ်လီၤ. ပမ့ၢ်တဘှီဂ့ၤထီၣ် မၤကျၢၤထီၣ် မၤမၤထီၣ်က့ၤပထိဘၣ်န့ၣ် တညီဘၣ်. ဆူတၢ်ဆၢလာ်ထံကျိတဖၣ် အိၣ်ဒီးက့အါမးအဃိ ပကဘၣ်ဘှီဂ့ၤထီၣ်က့ၤပထိမူမူနီၢ်နီၢ်န့ၣ်လီၤ. ယိၤသ့ၣ်တဖၣ် မၤဂ့ၤထီၣ်သကိးဝဲထိဖဲန့ၣ် တံာ်တာ်ဝဲဒၣ်ဒီမုၢ်ထူၣ်ညါအဃိ တၢ်ဆၢကတီၢ်ယံာ်ဝဲဒၣ်တစဲးဖိန့ၣ်လီၤ. မ့ၢ်လၢတၢ်ဆၢကတီၢ်ယံာ်အဃိ မုၢ်ယဲၢ်ဖဲအံၤ ယီၢ်လီၤဘၣ်ဝဲဒၣ်ယိၤကီၢ်ပူၤတဘျီဃီ အဘ့ၣ်အကုတမုာ်ဘၣ်အီၤအဃိ လဲၤထီၣ်ဝဲဒၣ်လၢတၢ်ပတီၢ်ခိၣ်တစဲးဖိဒီး ထံၣ်ဝဲဒၣ်ထံတီၢ်ပၢၤဖိတပူၤဒီး သ့အစုပျၢ်အမဲာ်ဖဲန့ၣ်ဝံၤ ဟဲက့ၤလီၤကဒါက့ၤဝဲဒၣ်န့ၣ်လီၤ. ဒီးထံတီၢ်ပၢၤအံၤ အိၣ်ဝဲဒၣ်တုၤမုၢ်မဆါတနံၤအံၤဒီး အိၣ်ဖျါဝဲဒၣ်ဆှံဆှံဖိ လၢတၢ်ကိၢ်အဆၢကတီၢ်မ့ၢ်ဂ့ၤ, ဒီးလၢတၢ်စူၤအဆၢကတီၢ်မ့ၢ်ဂ့ၤန့ၣ် အိၣ်ဖျါဝဲဒၣ်ဆှံဆှံဖိ ကိးဆၢကတီၢ်ဒဲးန့ၣ်လီၤ. ဒီးယိၤသ့ၣ်တဖၣ်ဘှီဂ့ၤထီၣ်ဝဲဒၣ်အထိဝံၤ နာ်လီၤအီၤအထိလံဒီး ထီၣ်ကဒီးဝဲဒၣ်လၢထိအဖီခိၣ်အသီတဘျီဒီး လီၤထွဲဝဲဒၣ်ဃိာ်လိာ်ကျိအထံကျိ လၢအယွၤလီၤတဆီဘၣ်တဆီ ခီဖျိဝဲဒၣ်က့တဖၣ်တဘျုးတီၤလၢထိအဖီခိၣ်န့ၣ်လီၤ. မ့ၢ်လၢထိတဖၣ်ဒိၣ်ဒီးကျၢၤဝဲဒီး ပှၤလၢအကွၢ်ထွဲထိတဖၣ်အိၣ်ဝဲအါဂၤအဃိ ထိတဖၣ်အံၤ တၢ်ဘၣ်ဒိဘၣ်ထံးတအိၣ်ဘၣ်. ခီဖျိလီၤဝဲက့သ့ၣ်တဖၣ်န့ၣ် န့ၢ်ဝဲဒၣ်ဂ့ၤဂ့ၤဘၣ်ဘၣ်န့ၣ်လီၤ. ဒီးယိၤသ့ၣ်တဖၣ်န့ၣ် ဟဲက့ၤလီၤဝဲဒၣ်တဆီဘၣ်တဆီ တုၤလီၤဝဲဒၣ်ဖဲမဲာ်ယဲၢ်ထးဒီး စိာ်ထီၣ်ဝဲအထိသ့ၣ်တဖၣ်ဖဲန့ၣ်ဒီး စံၣ်လီၤသကိးဝဲဒၣ်ပှီၢ်ပှီၢ်လၢတၢ်သူၣ်ဖှံသးညီအပူၤကိးဂၤဒဲးန့ၣ်လီၤ. ဒီးမ့မ့ၢ်မုၢ်ယဲၢ်ဖဲတခီ ကွၢ်ထီၣ်ဝဲဒၣ်ယိၤကီၢ်ကစၢၢ်ကပၤအံၤ တၢ်ကၢၣ်အသးဒိၣ်မးလၢကဘၣ်စံၣ်လီၤဝဲဒၣ်န့ၣ်လီၤ. မ့မ့ၢ်တခီ အဲၣ်ဒိးက့ၤကဒါက့ၤဝဲဒၣ်ဆူအတၢ်အိၣ်တၢ်ဆိးအလီၢ်အကျဲ ဖဲဖျးခိၣ်အိၣ်တၢ်အလီၢ်တခီန့ၣ်လီၤ. ဒီးဒိလီၤဝဲဒၣ်လၢထါဒီးစံးဝဲဒၣ်, စံၣ်လီၤလၢထိအနါဒ့, ယုၢ်သံဒံးသီၣ်ဂီၤဖိပှ့ၤ, စံၣ်လီၤလၢထိအပယွဲၢ်, ယုၢ်သံဒံးသီၣ်ဂီၤဖိသဲး. အဝဲအံၤမ့ၢ်ဝဲဒၣ် ယတၢ်ဟဲတဲဒၣ်မုၢ်ယဲၢ်ဖဲအဂ့ၢ်, ဒီးတၢ်ဂ့ၢ်ခိၣ်တီလၢအမ့ၢ်ဝဲဒၣ် မုၢ်ယဲၢ်ဖဲက့ၤကဒါက့ၤဆူယိၤသ့ၣ်တဖၣ်အအိၣ်န့ၣ် ကတၢၢ်ဝဲဒၣ်ဖဲဖဲအံၤန့ၣ်လီၤ. ဒီးခါဆူညါန့ၣ် ယကဟဲတဲဒုးနၢ်ဟူယဒီပုၢ်ဝဲၢ်လၢ မုၢ်ယဲၢ်ဖဲအဂ့ၢ်, ဒီးတၢ်အံၣ်ခိၣ်တီလၢအမ့ၢ်ဝဲဒၣ် မုၢ်ယဲၢ်ဖဲခီဆူကီၢ်ကၠီၣ်တဲၣ်အဂ့ၢ်, ဒီးယဒီပုၢ်ဝဲၢ်လၢကနၣ်ဝဲမုၢ်သ့ၣ်တဖၣ်န့ၣ် အိၣ်ခိးဒိကနၣ်ဒီး အသီတဆၢန့ၣ်သ့စ့ၢ်ကီးဝဲဒၣ်န့ၣ်လီၤ. အဒိအါ ဒီပုၢ်ဝဲၢ်လၢမိၣ်သးအိၣ် ဒုးသ့ၣ်ညါအါထီၣ်အမူသကိးလၢ တၢ်ခိတၢ်ဃၢၤသ့ၣ်တဖၣ် ဆဲးလီၤ ဒီးဒုးသ့ၣ်ညါမူသကိးသ့စ့ၢ်ကီးဝဲဒၣ်န့ၣ်လီၤ. တၢ်ဘျုးကိးဒံနီၢ်ဂၤဒဲး, အိၣ်ဆူၣ်အိၣ်ချ့.